အဝဲန့ၣ်ကစၢ်ယွၤအဘျုးအဖှိၣ်နီၤ လၢပဒီပုၢ်ဝဲၢ် လၢသူၣ်အိၣ်သးအိၣ်မၤစၢၤဝဲဒၣ်ဘၣ်ဃးဒီးလံာ်စီဆှံကၠိအတၢ်လိၣ် ယတဲဒုးနၢ်ဟူဘၣ်အီၤ. အဃိန့ၣ်န့ၣ် မ့မ့ၢ်လၢ တပၢၤဘၣ်ကလါမါလၢလီၢ်ခီတကျါအံၤန့ၣ် ယပှ့ၤဝဲဒၣ်လၢာ်ဝဲဒၣ် 5755 ဘးနီၤ, 5755 ဘး အဝဲပိာ်ဆးကီးလီၤ သုထဲကၠီန့ၣ် ဘၣ်ကွၢ်ကၠီနီၤ. အဃိန့ၣ်န့ၣ် အဝဲကနဲတၢ်ခဲလီၤမးနီၤ အဝဲန့ၣ်လၢာ်ဝဲဒၣ်ယဲၢ်မၢဘျဲၣ်. အဃိန့ၣ်န့ၣ် မ့မ့ၢ်လၢခီပညီန့ၣ်န့ၣ် လံာ်စီဆှံကၠိအဂီၢ်လဲၤလဲၤန့ၣ်ဒီး ယတဲပၠးလၢတၢ်လိၣ်တၢ်လဲၤန့ၣ် အဝဲဆှၢလီၤတၢ်မၤဘူၣ်န့ၣ်တကလးမးနီၤ, တကလးအဃိန့ၣ်န့ၣ် ယတဲပၠးလၢတၢ်ဂ့ၢ်တၢ်ကျိၤလၢဘၣ်ဃးဒီးဒဲးလမူအဂ့ၢ်အကျိၤ ဒီးအဝဲအၢၣ်လီၤယၤ. အဃိန့ၣ်န့ၣ် အဝဲမ့မ့ၢ်စ့ဟီဒုဒီး အိၣ်တီၢ်က့ၤဝဲဒၣ် ယဲၢ်မၢနွံဘီၣ်, ယဲၢ်မၢဃုဘီၣ်နီၤ ရၣ်မုၣ်နီၤ, အဝဲ ယဲၢ်မၢဃုဘီၣ်ဟီဒုန့ၣ်န့ၣ် ယကဟ့ၣ်လီၤလၢဒၣ်လၢသရၣ်မုၣ် ကဲဝဲဒၣ်သရၣ်မုၣ်နဲၣ်ရွဲၣ်, လံာ်စီဆှံကၠိနဲၣ်ရွဲၣ်, တမ့ၢ်လံာ်စီဆှံကၠိခိၣ်ဘၣ်, လံာ်စီဆှံကၠိနဲၣ်ရွဲၣ် ယကဟ့ၣ်လီၤ အဝဲလၢ ဒဲးလမူအပှ့ၤ, ဒီးမ့မ့ၢ်လၢတၢ်တခါခီန့ၣ် ကဲဝဲဒၣ်လၢ ကၠိဒီးတၢ်အိၣ်ဖှိၣ်မ့ၢ်နီၤ, အဝဲကဲဝဲဒၣ်လၢတၢ်ဖံးသကိးမၤသကိး အဃိန့ၣ် လၢတၢ်ခီပညီလၢတၢ်ဆီၣ်ထွဲပာ်စၢၤဘျီညါအံၤဒီး ပအဲၣ်ဒိးလၢသုကတိၤစံးဘျုးစံးဖှိၣ်ဆၢဆၢဝါက့ၤပှၤလၢမၤစၢၤတၢ်ယံမ့ၢ်နီၤ. ပစံးဘျုးစံးဖှိၣ်က့ၤနီၤ ပှၤလၢ ဆီၣ်ထွဲမၤစၢၤဝဲဒၣ်ပကၠိ လၢတၢ်သူၣ်အိၣ်သးအိၣ်ပူၤ အသးအိၣ်မၤစၢၤပကၠိ ဒီးဆီၣ်ထွဲမၤစၢၤပကၠိအဃိန့ၣ် ပစံးဘျုးဘၣ်ဒိၣ်မး ပှၤလၢမၤစၢၤတၢ်တဂၤအံၤ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢလိၤထူထူတီၤ, ကစၢ်ယွၤကမၤလၢပှဲၤအတၢ်မိၣ်န့ၢ်သးလီ, ကစၢ်ယွၤမ့ၢ်ကလံၤတၢ်ဒီးထီဘိတဘိယူၢ်ဃီ, မ့ၢ်တၢ်ဆၢဂ့ၤဒီးတၢ်ဆၢမုၢ်လၢ်စ့ၢ်ကီးလီၤ. တၢ်ဘျုးဖးဒိၣ်, တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤ ပှၤလၢမၤစၢၤဒီးပှၤလၢဒိးန့ၢ်ဘၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.